တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၢ်သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် တနံၤညါအံၤ ဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤ တၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ခဲအံၤဆိပနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢၤထၢသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါ ဆၢထၢထီဘိသ့ၣ်တဖၣ် ကိးဒံၣ်နီၢ်ဂၤဒဲး လၢတၢ်သ့လၢအိၣ်ဒီးဝဲမ့ၢ်သ့ၣ်န့ၣ် သးအိၣ်ဒီးမၤလၤကပီၤကစၢ်သးဘိယွၤအဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲဘူၣ်ထီၣ်ဘါထီၣ်သကိး ဒီးတီၤလီၤသကိးတက့ၢ်. ချံးလီၤသကိးပခီၣ်လၢယွၤလၢအတ့လီၤပှၤအမဲာ်ညါတက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်ပကစၢ်, ဒီးပဝဲဒၣ်ပမ့ၢ်အတၢ်အီၣ်ဆၣ်အလီၢ်အပှၤဂီၢ်မုၢ်အစုအသိတဖုလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဝဲစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤလၢသးဒီဖျၢၣ်ညါန့ၣ်လီၤ. ပအိၣ်ပဆိးလၢဆၢကတီၢ်မုၢ်ဆါတနံၤညါအံၤ တၢ်အလွဲၢ်အိၣ်ဝဲဒၣ်အကလုာ်ကလုာ်လီၤ. သနာ်က့န့ၣ် ပထံၣ်ဘၣ်လၢဃုနံၤဃုသီ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ဒ်အမ့ၢ်ဝဲဒၣ်မုၢ်အိၣ်ဘှံးနံၤစီဆှံ လၢပှဲၤဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်ဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအဂၢၢ်အပူၤ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့အဃိပၢ်ဧၢ, တၢ်ဘျုးလီၤ. ပနီၢ်ခိဟဲတုၤလၢကစၢ်သးဘိယွၤအခီၣ်ထံးမဲာ်ညါလံ. ပတၢ်သးစၢၢ်ဆၢဒီးကစၢ်သးဘိယွၤ ကမ့ၢ်ဒၣ်ဝဲတၢ်မျးကယၤပှဲၤပှဲၤဖီခိၣ်အီၤ ဆိၣ်ဂ့ၤသးကညီၤမၤစၢၤပှၤ, ဒီးဆိၣ်ဂ့ၤဘၣ်စ့ၢ်ကီးဒ်မုၢ်တဂီၤအံၤကစၢ်အဖိခွါ လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးအပူၤ ပၢၤအီၤ ဒုးစံးဒုးကတိၤအီၤ, တၢ်ထုကဖၣ်သကွံာ်ကညးကမ့ၢ်ဒၣ်ဝဲတၢ်ဟဲလၢပၢ်အိၣ် ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ပသူၣ်က့ၣ်ပသးလဲပူၤန့ၣ် ကစၢ်သးမုၢ်စီဆှံ မၤတၢ်ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ ဝံသးစူၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. မုၢ်တဂီၤအံၤပတၢ်လုၢ် ကမ့ၢ်ဒၣ်ဝဲတၢ်လုၢ်စူၢ်က့ၤနၢမူလၢဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤပနၣ်ရံၣ်ပဆၢကတီၢ် ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤန့ၣ်လီၤ. ဝံသးစူၤအိၣ်ဒီးပှၤ ပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 130, ထါအသီန့ၣ် 130, အိၣ်ဝဲဒၣ်သၢဆၢ, ဒီးအတၢ်အဲၣ်ဖျါအါထီၣ်ကိးနံၤ ဝံသးစူၤပသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖံဖံ လၢဆှၢပှၤလၢတၢ်ဒ့ ဒီးစံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤန့ၣ်လီၤ. ပကဖးဒိကနၣ်လိာ်သကိးပသးလၢကစၢ်သးဘိယွၤအကလုၢ်ကထါတဆၢလီၤ. ဖဲယိၤဟၣ်အဆၢဒိၣ် 15 အဆၢဖိ 5, ယိၤဟၣ်အဆၢဒိၣ် 15 အဆၢဖိ 5, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲအါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. မုၢ်တဂီၤညါအံၤ ပှၤလၢအခ့အခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးန့ၣ် မ့ၢ်ဝဲဒၣ် ပသရၣ်တူတူလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, ပသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢတၢ်တဆိကမိၣ်ပူၤ, ဒီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢယဂီၢ်, ဒီးဆိယစံးဘျုးဘၣ်က့ၤ စ့ၢ်ကီးသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးအဝဲထံၣ်ယၤမဟါကၢၣ်လၢ လဲၤမၤဖိခွါစံးစၢ်ပှဲၤန့ၣ်ဒီး အဝဲတဲယၤ, သရၣ်ဧၢဒီး ခဲမုၢ်ဆ့ၣ်နကလဲၤဘါတၢ်လၢတၢ်လီၢ်ဂၤတတီၤတီၤဧါဒီး, ယတဲအီၤယတလဲၤနီတတီၤဘၣ်ဒီး, အဝဲတဲမ့ၢ်နမ့ၢ်တလဲၤန့ၣ်ဒီး ခဲမုၢ်ဆ့ၣ်ဟဲအုၣ်န့ၢ်သးဒီး, ဘၣ်ဆၣ်နာ်က့န့ၣ် ယအၢၣ်လီၤလီၤ. ယဲယနီၢ်ကစၢ်ဒၣ်ယဲန့ၣ် ပှၤမ့ၢ်မၢယၤန့ၣ် ယတဂ့ၢ်လိာ်ဘၣ်. ခီ တၢ်လၢအဘၣ်တဘၣ်ခါန့ၣ် တၢ်တဘၣ်ယပာ်လၢလီၢ်ခံ, တၢ်ဘၣ်န့ၣ်ယပာ်လၢမဲာ်ညါ, ယတဲလၢ ယတသ့ဘၣ်ဆၣ်နာ်က့န့ၣ် ဒီးယတဂ့ၢ်လိာ်ဘၣ်. ဘၣ်မနုၤအဃိလဲၣ် ယသ့ၣ်နီၣ်ထီၣ်တဘျီန့ၣ် ယအိၣ်ဆိအခါန့ၣ် ပှၤမၢယလဲၤသးဝံၣ်တၢ်, ဒီး ပှၤမၢယလဲၤသးဝံၣ်တၢ်ဒီး ယတဂ့ၢ်လိာ်ဘၣ်. ဖဲန့ၣ်ယသးဝံၣ်ဘၣ်ဒၣ်လၢပစီတယုၢ်လီၤ. လၢကျဲးစၢးကရၢအတၢ်ဘါဒီး ဘျီဒီး ပှၤကိးဒီးယၤ solo ဒီး ယလဲၤထီၣ်ဒီးယသးဝံၣ်ခါတထံၣ်လီၤ. ယသးဝံၣ်မ့ၢ်တထံၣ်န့ၣ် မဲဃံလၤဒီး တဘျီကမျၢၢ်ရဲကွၢ်ယမဲာ်နံၤ လၢယသးယနီၢ်ကစၢ်အီၤ ယဆိယတၢ်သးဝံၣ်ယမုာ်ဘၣ်သၢ ဘၣ်ဆၣ်ဒီး တုၤလၢယဘါတၢ်ဝံၤဒီး ယဟဲက့ၤလီၤပှၤတဲအါ တၢ်ကျဲးစၢးကရၢနလဲၤသးလၢလၢပစီနီၤ. အဃိန့ၣ် ပယီၤဖိတဲဒၣ် အမှားရှိမှ အမှားရှိတယ်နီၤ. အဃိန့ၣ် ယတသးပ့ၤနီၣ်နီတဘျီဘၣ်. ပတုၤလၢဆၢကတီၢ်ခဲန့ၣ် တၢ်လၢအတဘၣ်တခါန့ၣ် အဃိဒီး ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. အဃိဒီး တၢ်အုၣ်သးန့ၣ် ဖဲတၢတခါန့ၣ် ဖဲလၢအခီၣ်ထံး ဖဲယမၤလိတၢ်ဆၢကတီၢ် ဖဲယထီၣ်ဃုတီၤခါန့ၣ် သရၣ်မုၣ်တဲဝဲဒၣ် ပှၤလၢ ခီပညီမ့ၢ်ပကွဲးတီၣ်ထီၣ်တၢ်ပညိၣ်မ့ၢ်နီၤ, တၢ်ပညိၣ်သ့ၣ်တဖၣ်န့ၣ်ဒီး ယကွဲးတီၣ်ထီၣ်လီၤ. တဂၤတဂၤန့ၣ် ပှၤကွဲးတီၣ်တၢ်ပညိၣ်န့ၣ် တဂၤတမျိုးတဂၤတမျိုးလီၤ. တနီၤန့ၣ် အဲၣ်ဒိးကဲပဒိၣ်တၢ်မၤ, တနီၤန့ၣ် အဲၣ်ဒိးကဲကသံၣ်သရၣ်, တနီၤအဲၣ်ဒိးကဲကၠိသရၣ်, တနီၤန့ၣ် သးကွၢ်က့ၤနွါ, အိၣ်မျိုးမျိုးကလုာ်ကလုာ်လီၤ. ဘျီန့ၣ် ယဲယနီၢ်ကစၢ်ဒၣ်ယဲန့ၣ် ယတဲလဲၣ်န့ၣ် ယကွဲးလီၤလၢ ယကထီၣ်လံာ်စီဆှံကၠိလီၤ. ဘၣ်ဆၣ်သနာ်က့ဒီး ဖဲန့ၣ်အခါန့ၣ် ဒီးယမၤလိတၢ်, ယမၤလိတၢ်တတီၤဘၣ်တတီၤဒီး ယတဖျိထီၣ်ကၠိဘၣ်ဒီး ဖဲန့ၣ်ဒီးယမါအိၣ် ယဆိကမိၣ်ဘျီဒီး တပျၢ်လံ, ဘၣ်ဃးလၢတၢ်သးခုကစီၣ်တၢ်ဖံးတၢ်မၤလၢကစၢ်ယွၤတၢ်မၤန့ၣ် ကဘၣ်ထီၣ်လံာ်စီဆှံကၠိဒီး တမ့ၢ်တၢ်ညီလၢၤဘၣ်, ယတပာ်သူၣ်ပာ်သးလၢၤဘၣ်. အဃိဒီး ဖဲန့ၣ်ဆၢကတီၢ်န့ၣ်ဒီးမ့ၢ်ဒၣ် ကစၢ်ယွၤအဘျုးအဖှိၣ်လီၤ. တၢ်ခံတီၤပတီၢ်န့ၣ် လၢယအိၣ်ဒီးဟံၣ်ဖိဃီဖိ, ဖဲန့ၣ်ဒီး ဖဲန့ၣ်ယအိၣ်လၢကစၢၢ်ခိၣ်န့ၣ်ဒီး ပဖဲအီၣ်ခုပမၤအီၣ်ဝဲလီၤ. ပဖဲအီၣ်ခုပမၤအီၣ်ဝဲဆၢကတီၢ်ဒီး ဖဲန့ၣ်အခါန့ၣ်ဒီး ယမၤအီၣ်ဝဲတနံၣ်ခံနံၣ်ဒီး ယဟဲလီၤလၢတီအူ, ဒီးဖဲန့ၣ်ယဝဲၢ်လၢအစူးကွံာ်သးဝဲၢ်လီၤအဲၣ်, ဒီးဖဲန့ၣ်န့ၣ် ယဟဲတုၤဒီး ယဆိကမိၣ်ယကဟဲဟးဒၣ်တလါဒီးယကက့ၤထီၣ်လီၤ. ယဟဲလီၤတုၤတဘျီအဝဲတဲယၤဒီး ပှၤဒိကဆီတအိၣ်ဘၣ် တဲဒၣ်, ဒီးပှၤဒိကဆီတအိၣ်ဘၣ်ဒီး မၤဒ်လဲၣ်နၤ လၢလီၢ်ခံန့ၣ် ဖဲးခုးဖးလဲၢ်တလီၤဒီး တဘျီဃီဒီးဖဲန့ၣ်န့ၣ်နီၤ အဝဲတဲ နက့ၤထီၣ်တချုးလၢၤဘၣ်ဒီး နကဘၣ်မၤတၢ် နကဘၣ်ဒိကဆီလီၤ ဒီးယအၢၣ်လီၤလီၤ ယဒိကဆီတၢ်ဖံးတၢ်မၤ ယမၤကဆီတၢ်ဖံးတၢ်မၤ ဒီးဖဲန့ၣ်အခါန့ၣ်နီၤ ဒီးစးထီၣ်လၢယမၤကဆီတၢ်မၤဒီး ယလဲၤထီၣ်မၤတၢ်လၢ အဝဲန့ၣ် လဲၤထီၣ်လၢလဲၤပှဲၤယံၤလဲၤပှဲၤလ့လၢန့ၣ်တပၤ, ဒီးဖဲန့ၣ်တဘျီဃီန့ၣ် ယလဲၤဒီး ယလဲၤတုၤလၢထံခံဖဲန့ၣ် သဝီအိၣ်တဖျၢၣ်လၢအမ့ၢ်ဝဲဒၣ် တဖံးခံကသ့ၣ်စးသဝီနီၤ, အဝဲန့ၣ်ဒုးတနီၤဒုးကသ့ၣ်ညါ တနီၤကလဲၤတုၤဘၣ်လီၤ. ဒီးဖဲန့ၣ်တဘျီဃီန့ၣ် ဒီးပှၤတဲဝဲဒၣ် တၢ်လၢသဝီတဖျၢၣ်န့ၣ် တဲသုမ့ၢ်လဲၤန့ၣ် သုတဘၣ်ဟးဃုအီၣ်နါစိၤတၢ်ဘၣ်နီၤ, တဲဝဲဒၣ် ခီပညီအဝဲသ့ၣ်မၤဝဲလၢအပညာအအူတၢ်လိၣ်တၢ် ဒီးဖဲန့ၣ်တဘျီဃီန့ၣ်ဒီး တုၤမ့ၢ်လၢယလဲၤန့ၣ် ပှၤတဂၤလၢလဲၤဟးလီၤ ပှၤကူၣ်သ့ၣ်ဖိမနၤ, ဘၣ်ဆၣ်ယဲယတလဲၤဘၣ်. ဒီးဖဲန့ၣ်အခါန့ၣ် သးစီဆှံန့ၣ်ထိးဘၣ်ယသးဒ်လဲၣ် ယတသ့ၣ်ညါဘၣ်. လါ December အခါန့ၣ် ဒီးယလဲၤ, ဒီးယတဲပျးအီၤဘၣ်ဃးလၢကစၢ်ခရံာ်အဂ့ၢ် ဖဲအသ့ဒၣ်ဝဲဒီးယတဲပျးလီၤ. ယတသ့တၢ်နီတမံၤ ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဒီးဖဲန့ၣ်န့ၣ် ယရ့လိာ်မုာ်လိာ်ဒၣ်အဝဲသ့ၣ်တဖၣ် လီၢ်ခံန့ၣ် အဝဲတဲပဟး သးလဲၤလၢကဆီဒဲတဘူၣ်ဘၣ် သးဟးလၢပှၤကျါတဘူၣ်ဘၣ်. တဘျီန့ၣ်ဒီး ကယီကယီဒီးယလဲၤအိၣ်သကိးဒၣ်ဝဲ လဲၤပိာ်ယခံလၢကဆီဒဲ, တဘျီန့ၣ် ယတဲပျးဘၣ်ဃးလၢကစၢ်ခရံာ်အဂ့ၢ်လီၤ. တဘျီန့ၣ် အဝဲတဲဝဲဒၣ်ဒ်လဲၣ်န့ၣ်, အါ သရၣ်ဧၢဒီး ယအဲၣ်ဒိးကဲထီၣ်ပှၤခရံာ်ဖိ တဲဒၣ်, ယအဲၣ်ဒိးကဲထီၣ်ပှၤခရံာ်ဖိ ဘၣ်ဆၣ်သနာ်က့န့ၣ် တၢ်လၢပှၤခရံာ်ဖိန့ၣ် ပှၤဘါတၢ်ဒ်လဲၣ်ဒ်လဲၣ် ပတသ့ၣ်ညါဘၣ်ဒီး, ဒီးယဆိကမိၣ်လီၤ ဟံၣ်ခိၣ်ဒုးအိၣ်ဒၣ်ခံဖျၢၣ်သၢ အိၣ်ဒၣ်တၢ်ခဲကျါလီၤ. ယသးပူၤန့ၣ် နမ့ၢ်ကဲထီၣ်ပှၤခရံာ်ဖိမ့ၢ် မတၤသးကဲအိၣ်ဖဲတဂၤလဲၣ် အိၣ်လၢတၢ်ခဲကျါန့ၣ်နီၤ အ့ၣ်သးအိၣ်လၢဟံၣ်ဖီခိၣ်ဒီး, ဘျီန့ၣ် ယဆိကမိၣ်ကီလံဒီး ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအဘျုးအဖှိၣ်လီၤ. ဖဲန့ၣ်အခါန့ၣ်ဒီး စးထီၣ်ဖဲန့ၣ် လါ December ဝံၤ ဒီးယဟဲက့ၤလီၤ. ဖဲန့ၣ်အခါန့ၣ် ယဟဲလီၤသီတအိၣ်လီၤ ယတသ့ၣ်ညါသရၣ်သမါနီတဂၤဘၣ်. တဘျီဃီဒီး ယဟဲက့ၤဒီးပှၤလဲၤမ့ၢ်ဆဲးယၤလၢန့ၣ် အပၢ်သရၣ်ဒိၣ်ထူစီန့ၣ်, ဒီးပှၤလဲၤမ့ၢ်ဆဲးယတဲအီၤ ပၢ်ဧၢဒီး, ဖဲန့ၣ်န့ၣ် သဝီအိၣ်တဖျၢၣ် အိၣ်ဒၣ်ဟံၣ်ခိၣ်သၢဒူၣ်လွံၢ်ဒူၣ် ပှၤကညီ အဲၣ်ဒိးကဲထီၣ်ပှၤခရံာ်ဖိလီၤ. တဘျီဃီန့ၣ် အဝဲတဲယၤဒ်လဲၣ်န့ၣ်, ဒီးအဝဲတဲဒၣ် နဒ့တၢ်သ့ဧါ, ယတဲအီၤမ့ၢ် ယဒ့သ့မး တစဲးတမှဲၤန့ၣ်နီၤ. အဃိန့ၣ် ဖဲတဂၤဂီၢ်န့ၣ်ဒီး ယဒ့သ့, ဘျီန့ၣ် အဝဲပှ့ၤထီၣ်န့ၢ်ယၤ guitar တဖျၢၣ်, ဘျီန့ၣ် ယလဲၤထီၣ်လီၤ. ဒီးအဝဲသ့ၣ်တဖၣ်န့ၣ် ယလဲၤလီၤ ယဒ့စၢၤတၢ် ယသးဝံၣ်စၢၤတၢ် အဝဲသ့ၣ်မၤသးပျီၣ်ဒိၣ်မး, ပှၤသူၣ်က့သးပှၢ်ယီၤမနုၤတဟးပိာ်ယခံ, ယဟီန့ၣ် ယတဲတၢ်မုာ် ယအူကလံၤပျီၣ်, ယတဲတၢ်ပျီၣ်, ဒီးအဝဲသ့ၣ်န့ၣ်ပိာ်ယခံပျီၣ်ကလီၤ, တုၤလၢမုၢ်နၤ 11 နၣ်ရံၣ် 12 နၣ်ရံၣ် ဟးဖးတံၢ် တၢ်မံတၢ်က့ၤမံအါ တၢ်မိၣ်တမံဂ့ၤသးဘၣ် ကနၣ် guitar သီၣ်မုာ်လီၤ တဘျီဃီယူၢ်ဃီလီၤ. အဃိန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ဒီးအဝဲန့ၣ် ဖဲလၢတချုး ပၢ်သရၣ်ဒိၣ်ထူစီဟ့ၣ်လီၤယၤ guitar န့ၣ် guitar တဖျၢၣ်န့ၣ် ပကပာ်စီဆှံအီၤ, ပကဘါထုကဖၣ်ဒ်သိးကဒိး ကန့ၢ်ဘၣ်သးသမူအဂီၢ်လီၤ. ဖဲန့ၣ်တဘျီဃီဒီး ယလဲၤထီၣ်ဒီး ယအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်ဖဲန့ၣ် တဘျီဘၣ်တဘျီန့ၣ်ဒီး ယမၤတၢ်လၢကွ့ဆီ ထံကွၢ်ခံန့ၣ် ဒီးယဟဲဘါစၢၤဝဲတၢ် အဝဲသ့ၣ်တဖၣ်တၢ် ဖဲပဘါတၢ်ခါန့ၣ် အဝဲသ့ၣ်တဖၣ်န့ၣ် ယဘၣ်သိၣ်လိတုၤလၢနဘၣ် ပဘါတၢ်န့ၣ် ပဘၣ်မၤအၤမ့ၣ်နီၤ. ယဘၣ်သိၣ်လိအထဲန့ၣ်ယၤလီၤ အဝဲမၤတဘၣ်န့ၣ် ဒီးတဘျီန့ၣ် ဖဲန့ၣ်အဆၢကတီၢ်န့ၣ် ပှၤဘါတၢ်ဒီးတထံၣ်ဘူးဘၣ်. ဒီးဖဲလၢယဘါတၢ် ယတဲပၠးလၢဘၣ်ဃးကစၢ်ခရံာ်ဂ့ၢ်န့ၣ်ဒီး တဘျီန့ၣ် အီမိၢ်တနီၤအီ အီထံချီတနီၤအီ တဘျီန့ၣ် ဘၣ်ဆၣ်န့ၣ် ယဆိကမိၣ်လံသးလီၤ ယကမၤစှၤလီၤကယီကယီတၢ်တနၢ်ပၢၢ်န့ၣ်နီၤ. ပှၤတဲ လူၤယဲ လူၤယဲ ဒ်န့ၣ်ယါမးနီၤ. အဃိန့ၣ် ဖဲန့ၣ်တဘျီဃီဒီး လၢခံန့ၣ် ကယီကယီဒီး ယတဲပၠးအီၤတဘျီတဘျီဒီး လၢခံန့ၣ်နီၤ အဝဲဖဲဘါတၢ်ဆၢကတီၢ်န့ၣ် ပမ့ၢ်ဘါတၢ်န့ၣ်နီၤ ဒီးတၢ်အီၣ်တၢ်အီသ့ၣ် ပကပာ်ဝဲလၢတၢ်ကပၤ ယကဘါစၢၤတၢ်နီၤ. ဖဲန့ၣ်တဘျီဃီဒီး ယကိးထီၣ် အဝဲန့ၣ်ပှၤကူၣ်သ့ၣ်ဖိသ့ၣ်တဖၣ် ယတံၤသကိးသ့ၣ်တဖၣ် အိၣ်ဘှံးနံၤဒီး ပလဲၤဘါသကိးတၢ်လီၤ. လၢပှၤသးပှၢ်ဟံၣ်တဖျၢၣ်န့ၣ် ဟံၣ်န့ၣ်အဒိၣ်ကတၢၢ်တဖျၢၣ်လီၤ. ပလဲၤဘါတၢ်ကိးနွံကိးနွံဒီး ပှၤသးပှၢ်တၢ်န့ၣ် ဘၣ်ဆၣ် အဝဲ ယလဲၤဘါတၢ်န့ၣ်တအဲၣ်ဝဲဘၣ်. ဘျီပှၤတဲယၤ သရၣ်ဧၢ နဟဲဘါတၢ်ဖဲအံၤတအဲၣ်ဝဲဘၣ်ဒီး ယတဲတလိၣ်ဘၣ် တခဲအံၤဒီးပကဘါတၢ်လၢအဟံၣ်ပူၤလီၤ. ဒီးတုၤမ့ၢ်လၢအိၣ်ဘှံးနံၤန့ၣ် ယမ့ၢ်လဲၤဘါတၢ်လၢအဟံၣ်န့ၣ် အဝဲဝံဒီးဃုဒုလွဲလံ လၢကုကျါန့ၣ် ပှၤသးပှၢ်န့ၣ် အဝဲတလဲၤခးလၢလၢဒၢးဘၣ်. ဘၣ်ဆၣ်သနာ်က့န့ၣ်ဒီး ဖိလံၤသ့ၣ်တဖၣ်န့ၣ် ဒီးပလဲၤဘါသကိးတၢ်ဖဲန့ၣ်လီၤ. အဃိန့ၣ် ပထံၣ်ဘၣ်လၢ ပှၤသ့ၣ်တဖၣ်န့ၣ် မ့ၢ်ပှၤလၢအိၣ်လၢတၢ်ခံးတၢ်နၤကျါနီၢ်နီၢ်လီၤ. မ့ၢ်ပှၤလၢ တၢ်သူ တၢ်သးဝံၣ်အသးလၢထံနီၢ်နီၢ် လၢကစၢ်ယွၤကလုၢ်ကထါလီၤ. ဖဲန့ၣ်ဒီး ပှၤသ့ၣ်တဖၣ် ပမ့ၢ်တဲန့ၣ်ဒီး ယလဲၤတုၤခါန့ၣ်ဒီး တဘျီန့ၣ်တဘျီန့ၣ် ယလဲၤဃုအီၣ်တၢ်လၢအခုၣ် ဒီးအဝဲ ယလဲၤလီၤ ပှၤဂၤဒီးလဲၤတဘူၣ်ဘၣ်. တဘျီန့ၣ် အဝဲသ့ၣ်ပှၢ်တရၢန့ၣ်လဲၤထီၣ်ဒီး ဖဲန့ၣ်ပခ့ၣ်လိာ်အိၣ်သးဒီးတဂၤ အဝဲသ့ၣ်ကိး အဝဲကိးညီယၤလၢယီဖးယီဖးဒီး ဘျီတဲ ဘျီယလဲၤဘျီယဝံထီၣ်ကုဒုဒု ယပိာ်ဒီးအဝဲသ့ၣ်တခံတဖၣ် ယသးလဲၤဃုအီၣ်တၢ်လီၤ. ဘၣ်ဆၣ်သနာ်က့ဒီး အဝဲတဲဒၣ် ယီဖးနသးလဲၤဖဲလဲၣ် ယတဲယသးလဲၤဃုအီၣ်တၢ် ယီဖးဒီး ဟ့ၣ်သံယဲၤသးခူဒီး အယါမူခူန့ၣ်နီၤ, ယဖးမုၢ်လိာ်ပူၤ လွဲၢ်ထဲမၤကၢ်စးရှိဒဲး ယတဲအီၤ, ယတဲယၤန့ၣ်လီၤဒီး ယလဲၤလီၤ, ယလဲၤယဟ့ၣ်ဃ့ဒီး ကစၢ်ယွၤအဘျုးအဖှိၣ်လီၤ. ဒီးဖဲန့ၣ်ဒီးပှၤလၢအိၣ်လၢတၢ်ကပိာ်ကပၤသဝီ တၢ်ကပိာ်ကပၤသ့ၣ်တဖၣ်ဒီး အဝဲထံၣ်အသရၣ်ဧၢဒီး နဟဲပှၤတဖျၢၣ်ဟးပိာ်နခံ ဒီဒူၣ်ဒီဒူၣ် ယဲယပျံၤ ယပိာ်ယဟးတဘူၣ်ဘၣ်, ယပျံၤအဝဲသ့ၣ်လၢအူတၢ်, ယတဲအီၤ အပြစ်မရှိ ကြောက်စရာမလိုဘူး ယတဲအီၤ, ယတဲလၢ ပယီၤကျိာ်ယတဲတဘၣ်န့ၣ် တၢ်မိၣ်တဲတၢ်ပူၤဖျဲးဒ်န့ၣ်ယၤ, ဘျီယတဲပၠးအဝဲသ့ၣ်တဖၣ် အဃိန့ၣ်ဒီး ဖဲန့ၣ်တဘျီဃီန့ၣ်ဒီး ပသ့ၣ်ညါလၢအဝဲသ့ၣ်တဖၣ်န့ၣ် စးထီၣ်ဖဲန့ၣ်ဒီး မ့ၢ်တဲလၢအဖုၣ်န့ၣ် လၢခံန့ၣ် တဘျီဃီန့ၣ်ဒီးပ ဟဲက့ၤလီၤဒီး ဖဲန့ၣ်ဒီးပတဲဘၣ်ပပၢ်သရၣ်မနၤဒိၣ် သရၣ်လၢပှဲၤ ပှၤဆိကတၢၢ် ပှၤလဲၤပှၤဆိကတၢၢ်ပှၤခံဂၤလီၤ. ပလဲၤဘျီဒီးသိၣ်လိဝဲလံာ်စီဆှံ နုာ်တၢ်ပှၤဖဲန့ၣ်ပှၤဘျၢထံဆိကတၢၢ်ပှၤနွံဂၤ, ဒီးနွံဂၤန့ၣ် လၢတဂၤအကျါန့ၣ်နီၤ ဖဲန့ၣ်န့ၣ် သးပှၢ်တဂၤန့ၣ် ပတဲလၢ အဝဲဟဲဒီးကလဲၤဘျၢထံလီၤ, အကူအကၤတအိၣ်ဘၣ်, လဲၤတုၤလၢထံကျိ တဲသးကူသးကၤတပာ်ဘၣ်ဒီး အဝဲမ့ၢ်ဘျၢထံဒီးအကူအကၤန့ၣ် ကူကၤမ့ၢ်ကၠီၣ်သံဒီး တလဲကူကၤဒီးတအိၣ်, ပကဟ့ၣ်ကၤဒီးပတၢ်အိၣ်တစိၤလၢၤ ဒီးဖဲန့ၣ်ဘျီန့ၣ် ဘျီန့ၣ်အပၢ်သရၣ်မနၤဒိၣ်လဲၣ်, ဘျီမ့ၢ်ဘ့ၣ်ဝဲဆ့ကၤတဘ့ၣ်, ကူထ့ ပကတဲလၢထဲကူတဘ့ၣ်လီၤ, ဘ့ၣ်ဆ့ကၤဒီးဘျၢဘ့ၣ်ဆ့ထံလီၤ. အဃိန့ၣ် ယအိၣ်လၢတပံၤခံယတဲ သုထံၣ်ပှၤဘျၢ ပှၤဒိးဘျၢဘ့ၣ်ဆ့ထံန့ၣ် သုထံၣ်ဘူးဧါ, သးတထံၣ်ဘူးဘၣ်, ယဲယထံၣ်ဘူးလဲၤတုၤလီၤယဒီး, အဃိန့ၣ် ဒ်သိးလၢပနၢ်ကလိာ်လီၤ. အဃိန့ၣ်ဒီး ကစၢ်ယွၤအဘျုးအဖှိၣ်လီၤ. ဖဲန့ၣ်တဘျီဃီဒီးလၢခံန့ၣ်, ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးဖယါစ့ၣ်နီၤ အတၢ်ဘါယွၤအလီၢ်တရၢန့ၣ်မး ဒီးအပၢ်သရၣ်ဒိၣ်တဲအီၤ, ပၢ်သရၣ်မနၤဒိၣ်တဲအီၤ ခဲအံၤန့ၣ် ပသုဘျၢထံဝံၤမး သုစူၢ်က့ၤနာ်က့ၤကစၢ်ခရံာ်လံ. အဃိန့ၣ် ဖယါစ့ၣ်န့ၣ် သုကဘၣ်မၤလီၤပှီၢ်လီၤ. တဲသရၣ်ဧၢ ပမၤတဘူၣ်ဘၣ်. တဘျီယၤဒီးသရၣ်လၢပှဲၤန့ၣ် ဒီးပဟးဒီး ပဃိလီၤပှီၢ်အဖယါစ့ၣ်န့ၣ်, ဒီးပဃိလီၤပှီၢ်အဖီကိးမုၢ်တၢ်လီၤဆူက့ၣ်အိၣ်တြီၤန့ၣ်, ဒီးဖဲန့ၣ်အီၤတၢ်ဝဲန့ၣ် လၢခရံာ်မံၤအဃိလီၤ. မ့တမ့ၢ်လၢခရံာ်မံၤဘၣ်န့ၣ် ပမ့ၢ်လဲၤ ပဟးမၤယၤယါန့ၣ် မၤလဲၣ် ပကပလုာ်ထီၣ် ပကတယူၤထီၣ်, တၢ်ဝဲန့ၣ်ပမၤတဘူၣ်ဘၣ် တၢ်ဝဲန့ၣ်, ကစၢ်ခရံာ် မ့တမ့ၢ်လၢခရံာ်မံၤဘၣ်န့ၣ်, အဃိဒီးကစၢ်ယွၤအဘျုးအဖှိၣ်လီၤ. ဖဲန့ၣ်အခါဒီး အဝဲမ့ၢ်ပှၤစူၢ်က့ၤနာ်က့ၤတၢ် ဆိကတၢၢ်ပှၤနွံဂၤလီၤ. အဃိဒီးကစၢ်တၢ်ဆိၣ်ဂ့ၤ ဒီးတကးဘၣ်ဒိၣ်အါန့ၣ်, ဒီးအဝဲသ့ၣ်တဖၣ်န့ၣ် ဖဲန့ၣ်အခါန့ၣ်, ဒီးအဝဲသ့ၣ်တဖၣ်န့ၣ် တဘျီန့ၣ် အလံာ်လုၢ်လၢအကိာ်ဘိလိၤနီၤ ပှၤထံၣ်ဘူးလီၤ အါတနီၤ လံာ်ဝဲတဘိတနီၤအိၣ်ဒီဒူၣ်ဒီး ကဘျၢထံလီၤသရၣ်ဧၢ ဖၠးတဲာ်န့ၢ်ယၤတဲဒၣ်, ဒီး မ့ၢ်ဘၣ်ကူအီၤလၢဃဲၤဟီ မ့ၢ်ဘၣ်တံၢ်အီၤလၢကးက့ဟီ, တဘျီန့ၣ်ဒီး ယဟံးထီၣ်ကးက့တဘ့ၣ် ယတံၢ်လီၤ. အံၤဒီးတၢ်တခါဒ်မၤရၤယတီတံၢ်န့ၣ် ကူလၢဃဲၤလီၤ. တဲသရၣ်ဧၢ နကကူဘၣ်ယကိာ်ဘိ ပကွၢ်မး ယတဲ ဖဲန့ၣ်ဘျီဒီး အန့ၣ်န့ၣ် ယနီၢ်ကစၢ်လၢတၢ်လဲၤခီဖျိလဲၤတုၤလီၤ. အဃိန့ၣ်ဒီးပမၤတဲာ်ဝံၤ ဒီးအဝဲသ့ၣ်တဖၣ်န့ၣ် လဲၤဒိးဘျၢထံ ဒီးကစၢ်ယွၤအဘျုးအဖှိၣ်လီၤ. ဒီးဖဲန့ၣ်န့ၣ် ဖိသၣ်ကျါတဂၤန့ၣ် ကအိၣ်ဝဲဒၣ် 9 နံၣ် နံၣ် 10 လံနီၤ. အဝဲတကူတကၤတၢ်နီတမံၤဘၣ်. အဝဲန့ၣ်ဒီးပကတဲလဲၣ် တကၤဆ့ကၤဘၣ် တကူဘီဘံၤဟးဒၣ်လီၤတီၤလီၤတီၤန့ၣ်လီၤ. ပှၤနွံနံၣ်ဃိနံၣ်ဆံဟးနီနကွၢ်ဆံးတပျ့ၤနီၤ. ဒီးဖဲန့ၣ်တဘျီဃီန့ၣ်ဒီး ပသ့ၣ်ညါလီၤ. ဒီးလၢခံန့ၣ် ပသရၣ်ဒိၣ် ပကူအ့ၣ်တၢ်အိၣ်ဖှိၣ်န့ၣ် အဝဲသ့ၣ်တဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ် ဆှၢထီၣ်တၢ်ဘိၣ်တၢ်ဆှၢ တၢ်ကူတၢ်ကၤသ့ၣ်တဖၣ်တဘျီဃီန့ၣ် ယလဲၤထီၣ်ဒီး အဝဲန့ၣ်စ့ဖးဂီၤတဘ့ၣ်န့ၣ် ယလဲၤဟ့ၣ်ပှၤလၢအအိၣ်ဘ့ၣ်ဆ့ ယတဲ အါ ဆ့ကၤဘ့ၣ်ဘၣ်နၤ နကၤထီၣ်ကွၢ်. ဒီးအဝဲကၤထီၣ်ဝဲဃဲ ကၤထီၣ်မီကိးဘ့ၣ်ဝဲတၢ်ဘၣ်တမုာ်ဘၣ်. တနံၤတဘျီ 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 လီၢ်ခံလီၢ်ခံယံာ်ထီၣ်ယံာ်ထီၣ်ဒီး ပကတဲဖုၣ်န့ၣ် အဝဲကူထီၣ်ကၤထီၣ်က့ၤလီၤ. ခဲအံၤန့ၣ်အိၣ်ဒီးဟံၣ်ဖိဃီဖိလံ ဖိအိၣ်တဂၤခံဂၤလံ. အဃိန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢအဂီၢ်လီၤ. အဃိန့ၣ်ဒီးကစၢ်ယွၤအဘျုးအဖှိၣ်လီၤ. ဒီးဖဲလၢတၢ်လီၢ်ဖဲန့ၣ် အဝဲတဲဝဲလၢ တၢ်လီၢ်ဆူၣ်ကပံာ်ဆူၣ် တဲဒၣ်ဟီၣ်ခိၣ်ဆူၣ်ကပံာ်ဆူၣ်. တဘျီန့ၣ် ယတဲအီၤ လဲၤပျးယၤ ပှၤဖဲးခုး ပှၤကစၢၢ်ခိၣ် တဘျီန့ၣ် သဲးထီၣ်တဂၤအဝဲ လဲၤပျးယၤလၢပှၤ တၢ်လီၢ် ဒူတလီၢ်န့ၣ် တဲ ဒူတလီၢ်န့ၣ် တဲဒၣ်တၢ်လီၢ်ဆူၣ် တဲတလိၣ်ဘၣ် ယကဖဲး ယလဲၤကွဲအီၤ ယလဲၤကွဲအီၤတဘျီဃီဒီး ဖဲန့ၣ်တချုးလၢယပဲာ်လီၤဒူခံန့ၣ်ဒီး ယဘါထုကဖၣ်စၢၤတၢ် ဒီးယသးဝံၣ်တၢ် ဝံၤဒီးမုၢ်ဆ့ၣ်ထီၣ်န့ၣ် အဝဲဟဲက့ၤဘျီ မံဒီးအဝဲမုၢ်ဆ့ၣ်ထီၣ်ဟဲက့ၤန့ၣ် ဟဲလၢယအိၣ်လၢဂီၤ သရၣ်ဧၢ တဲ ယမံမီၢ်လၢယဆှၢပှၤဖိသၣ်တဂၤ တဲဒၣ် ယတဲတၢ်တဃၣ်လဲၤဟါမၢ်ကၠီလံ ယတဲ ယတဲတၢ်တဃၣ်လဲၤဟါမၢ်ကၠီလံ လၢခံန့ၣ် တၢ်လီၢ်ဝဲန့ၣ်န့ၣ် ပှၤလဲၤဖဲးတဂၤတဂၤတဘၣ်နီတမံၤ လၢခံန့ၣ်ဒီး ဖဲန့ၣ်ပသ့ၣ်ညါလၢအဝဲသ့ၣ်တဖၣ်န့ၣ် အတၢ်စူၢ်တၢ်နာ်စ့ၢ်ကီးန့ၣ် အါထီၣ်ဂၢၢ်ထီၣ်ကျၢၤထီၣ်လီၤ. အီ မ့ၢ်စဲကဲလီၤ သရၣ်တဂၤတဲဒၣ် ပနာ်ကစၢ်ခရံာ်န့ၣ် မ့ၢ်စဲကဲလီၤ ပတဘၣ်ပျံၤဘၣ်. တၢ်လီၢ်ဆူၣ်ကပံာ်ဆူၣ်မနုၤမတၤနာ်က့န့ၣ် တလိၣ်ဘၣ်. အဃိန့ၣ် အဝဲတၢ်နာ်အါထီၣ်လီၤ. ဒီးဖဲန့ၣ်န့ၣ် သရၣ်ဧၢ နတ့ကၠိန့ၣ်လၢညါမး အိၣ်ထဲထိၣ်သရၣ်ဆီသရၣ် အိၣ်ထဲထိၣ်ဆူၣ်ဆီဒံးလီၤ. ခဲန့ၣ် ယဘျီန့ၣ် ယလဲၤထီၣ်ဘျီန့ၣ် ယမ့ၢ်ဘိၣ်တ့ၢ်စၢၤထိဘျီန့ၣ် ပတ့ထီၣ်တၢ်ဘါယွၤသရိာ်ဝဲန့ၣ် ကစၢ်ယွၤအဘျုးအဖှိၣ်လီၤ. ပတ့ထီၣ်ဘှီထီၣ်ဘၣ်တၢ်ဘါယွၤသရိာ်ဝံၤဒီး ဖဲန့ၣ်ယတ့ဟံၣ် သရၣ်ဧၢဒီး ဟံၣ်ထူၣ်လီၢ်လံၤန့ၣ် ပှၤတတ့ဘၣ် ယကတ့ယဒီး ယတ့ထီၣ်ပၠး ဟံၣ်ထူၣ်လီၢ်လံၤ ပအိၣ် တနံၣ်ဘၣ်တနံၣ်တဘၣ်တၢ်နီတမံၤအဃိဒီး အဝဲသ့ၣ်တဖၣ်န့ၣ် အတၢ်စူၢ်တၢ်နာ်န့ၣ် ဂၢၢ်ထီၣ်အါထီၣ်ကျၢၤထီၣ်က့ၤလီၤ. အဃိဒီးကစၢ်ယွၤအဘျုးအဖှိၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယတမ့ၢ်ပှၤလၢအ အသ့အဘၣ်လၢပှဲၤဘၣ်. အဃိဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤလီၤ. ဒီးဖဲန့ၣ်အခါန့ၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်ဝံၤအလီၢ်ခံဒီး ယတဲအဝဲန့ၣ်ဒ်လဲၣ်, လၢဖံသးပှၢ်တဂၤန့ၣ် အဝဲတဲဒၣ် ယတဲဖံဧၢ, နကဒိးဘျၢထံဧါ. အါ သးတဘျၢထံဘၣ်ဒီး အဝဲန့ၣ်ပသရၣ်စလဲဒီးလဲၤတၢ်တဲအီၤဘါထုကဖၣ်, ဒီးယယံာ်ထီၣ်ယံာ်ထီၣ်ဒီးအဝဲတူၢ်လိာ်ဝဲ, ဘၣ်မနုၤဃိလဲၣ် အဝဲတဲဒၣ် ဖံဘျၢထံတဘူၣ်ဘၣ် တဲဝဲဒၣ်, မ့မ့ၢ်ဘျၢထံန့ၣ် လီၤဂာ်ဒ်သိးစံၣ်လီၤလၢဘီၣ်သိၣ်ခိၣ်ဒီး ဘီၣ်သိၣ်ကအ့ၣ်ပှၤတဲဒၣ် ဘီၣ်သိၣ်ကအီၣ်ပှၤ. အဃိန့ၣ်ဒီးဖဲန့ၣ်တဘျီဃီန့ၣ်ဒီး ယတဲအီၤ ဖံဧၢ, တၢ်လၢ မူခိၣ်ဟီၣ်ခိၣ်န့ၣ် မတၤတ့လီၤလဲၣ်. တဲဝဲတိၢ်တဘၣ်ဘၣ် တဲဝဲဒၣ်, တဲဝဲဒၣ်သးနၢ်ဟူပှၤတဲပၠးသးတဲဒၣ် ဟီၣ်ခိၣ်န့ၣ်တဲဒၣ် ဟဲလီၤတဲာ်လၢမူခိၣ်ဒီး အတၢ်ဟဲလီၤတဲာ်လၢဟီၣ်ခိၣ်လိၤလီၤ တၢ်ထီၣ်အံၤလဲၤထီၣ်လဲၤထီၣ်, ဖံဧၢ ယတနၢ်ဟူဘူးဘၣ်ဒီး လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ ယတဲပၠးအီၤ, ယတဲပၠးတခါတခါဒီး ဒ်ယနၢ်ပၢၢ်အသိးဒီး အဝဲ လၢခံကယီကယီမ့ၢ်တဲဖုၣ်န့ၣ် အဝဲမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ်လီၤ. အဃိသတးန့ၣ်ဒီး မ့ၢ်ကစၢ်ယွၤအဘျုးအဖှိၣ်လီၤ. ဒီးလၢခံန့ၣ်ဒီး တုၤမ့ၢ်လၢအဝဲသ့ၣ်တဖၣ်ဒိးစူၢ်ဒိးဘျၢသးတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး ယတဲဘၣ်အဝဲသ့ၣ်တဖၣ်လီၤ. ဒီးဖဲန့ၣ်ဒီးယတဲဘၣ်ပၢ်သရၣ်မုၣ်နၤဒိၣ် ဒီးပကူအ့ၣ်တၢ်အိၣ်ဖှိၣ် ခဲအံၤန့ၣ် ယဲယမၤတၢ်လၢပှၢ်ပူၤ ဒီးဃုန့ၢ်အသရၣ်လၢကဟဲကွၢ်ထွဲ တၢ်သဝီတဖျၢၣ်အံၤတဂၤ, ဒီးဒ်သိးယကကွၢ်ထွဲစ့ၢ်လီၤ. ဒီးဖဲန့ၣ်ဒီး အိၣ်တံာ်တာ်တနွံ, တနွံဆၢကတီၢ်ဖဲန့ၣ်ဒီး ယထံၣ်ဘၣ်လၢယဝဲၢ်န့ၣ်ဟဲထီၣ် ဟဲစိာ်န့ၢ်ယၤဒီးလံာ်သးဝံၣ်တပူၤ, ဒီးဟဲစိာ်န့ၢ်ယၤလံာ်ဒၢဖးဒိၣ်တဖျၢၣ်, ပကူအ့ၣ်တၢ်အိၣ်ဖှိၣ်ဆၢထၢၣ်န့ၣ် တဲဒၣ်ပအိၣ်ဖှိၣ်ရိဖှိၣ်, ပတၢၣ်ပီၣ်တၢၣ်ပီအၢၣ်လီၤသကိးလၢနကဘၣ်ကွၢ်ထွဲတၢ်ဖဲန့ၣ်လီၤ. တၢ်ဘျုးလီၤ. မ့ၢ်ကစၢ်ယွၤအဘျုးအဖှိၣ်လီၤ. အဃိန့ၣ်ဒီး ယမ့ၢ်ဆိကမိၣ်က့ၤနီၤ ကစၢ်ယွၤ, ကစၢ်ခရံာ်ဃုထၢ ပှၤမၤတၢ်ဖိသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤန့ၣ် တမ့ၢ်ဃုထၢလၢပှၤဒိၣ်ပှၤထီ ပှၤပတီၢ်ထီ ပှၤဖျိခီလ့ၣ် ပှၤဖျိ, ကစၢ်ခရံာ်ဃုထၢထီၣ်ဝဲဒၣ် ပှၤမၤညၣ်ဖိ စီၤၡံမိၣ်ပ့းတရူး, ယဲယနီၢ်ကစၢ်ယွၤန့ၣ် ကစၢ်ယွၤဃုထၢတၢ်လၢ ယဒိၣ်ကဆီ, ကစၢ်ယွၤထံၣ်လၢယအိၣ်လၢကဆီဖီခိၣ် စံၣ်လီၤဒီး, အဃိဒီးကစၢ်ယွၤအဘျုးအဖှိၣ်လီၤ, စံၣ်လီၤလၢကဆီဖီလာ်, ဒီးလၢတၢ်သးခုကစီၣ်တၢ်ဖံးတၢ်မၤလီၤ. အဃိသတးန့ၣ်ဒီး ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးဖဲန့ၣ်တဘျီဃီန့ၣ်ဒီး ပကူအ့ၣ်တၢ်အိၣ်ဖှိၣ်သရၣ်သမါသ့ၣ်, ပၢ်သရၣ်မုၣ်နၤဒိၣ် အဝဲသံကွၢ်ယၤ, နအဲၣ်ဒိးထီၣ်လံာ်စီဆှံဧါ, ယအဲၣ်ဒိးထီၣ်ကစီဒီ ဘၣ်ဆၣ်နာ်က့န့ၣ် ယဒီပုၢ်ဒီဝဲၢ်ဒ် ကဆှၢယတၢ်ဂံၢ်တၢ်ဘါတအိၣ်ဘၣ်, ဒီးယဖိဒီးဆံး, ဖဲန့ၣ်န့ၣ်ဒီး အဝဲတဲဒၣ် နသးမ့ၢ်ဆူၣ်န့ၣ် ပကမၢတၢ်အိၣ်ဖှိၣ်ဆှၢနၤ, တဘျီဃီန့ၣ်ဒီး ယတဲယသးဆူၣ်, တဘျီဃီဒီးအဝဲသ့ၣ်တဖၣ် အိၣ်ဖှိၣ်ရိဖှိၣ်ရဲၣ်ကျဲၤဝဲဒၣ်လၢ ယကဘၣ်မၤလိ special တနံၤ, ယအဃိသတးန့ၣ်ဒီး ယစံးဘျုးကစၢ်ယွၤအဘျုးအဖှိၣ်လီၤ. ယဘၣ်မၤလိ special တနံၤ, ဒီးဖဲန့ၣ်တဘျီဃီန့ၣ်ဒီး အဝဲသ့ၣ် ပကူအ့ၣ်တၢ်အိၣ်ဖှိၣ်သရၣ်သမါသ့ၣ်တဖၣ် တၢ်သုးတၢ်ကျဲၤလၢယဂီၢ် ဒီးအဝဲသ့ၣ်တဖၣ်န့ၣ် ဒီးယဟဲက့ၤထီၣ်ဘၣ် special တနံၤ, အဃိဒီးမ့ၢ်ကစၢ်ယွၤအဘျုးအဖှိၣ်လီၤ. ဒီးဒ်ယတၢ်မုၢ်လၢ်မ့ၢ်အိၣ်လၢယကဘၣ်ထီၣ်လံာ်စီဆှံန့ၣ် ယဆိကမိၣ်လၢတလၢပှဲၤလၢၤဘၣ်ဆၣ်န့ၣ် ကစၢ်ယွၤထံၣ်စိဝဲဒၣ် ဒီးကစၢ်ယွၤမၤလၢပှဲၤန့ၢ်က့ၤယၤ, ဒီးတကးဘၣ်ဒိၣ်အါန့ၣ် ယမ့ၢ်ဟးန့ၣ် ယမ့ၢ်ထံၣ်သရၣ်သမါလၢလဲၤထီၣ်ဆူတၢ်မဲာ်ညါမ့ၢ် ကၤစ့ဖါသူဖါကီၢ် အါယအဲၣ်ဒိးကၤလီၤ ယဆိကမိၣ်လီၤ. တၢ်ဝဲဒ်ယကၤဘၣ်ဘျီလဲၣ် ကစၢ်ယွၤလုၢ်အိၣ်ခဲလီၤ ကၤက့ၤတကဲလၢၤဘၣ်. မ့ၢ်တၢ်ဆိၣ်ဂ့ၤဖးဒိၣ်လီၤနီၤ ကစၢ်န့ၣ် သုးကျဲၤတၢ်လၢယဂီၢ်တခါတခါ, အဃိဒီးတဘျီန့ၣ် ယလဲၤထီၣ်, ဒီးတဘျီန့ၣ် ယဖိလံၤရၢဆိးက့, ဒီးယဟဲက့ၤလီၤဘျီန့ၣ် ယဘၣ်ပုၢ်လၢယဟုးလၢ်တဂၤ, ယဘၣ်ပုၢ်လၢယပျိၢ်ဃံတဂၤ, လီၤဂာ်ဒ်သိးပှၤလဲၤထီၣ်တၢ်ဒုးဟဲက့ၤလီၤလီၤ. အဃိန့ၣ် ဒ်စီၤယိၤၡူတဲ ယၤဒီးယပှၤဟံၣ်ဖိန့ၣ် ပကမၤယွၤတၢ်လီၤ. အဃိန့ၣ် ကစၢ်ယွၤအဘျုးအဖှိၣ်လီၤ. ယဖိမုၣ်ဖိခွါသ့ၣ်တဖၣ် ဆူးဆါထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ် တတုၤလၢတၢ်ဟးဂီၤ, တတုၤလၢတၢ်လီၤမုၢ်လီၤမၢ်ပူၤနီတဂၤဘၣ်. အဃိဒီးယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. အဃိဒီးကစၢ်ယွၤကတဲာ်ကတီၤတၢ်ဆိၣ်လၢပဂီၢ်, ဒီးကစၢ်ယွၤတၢ်ဃုထၢထီၣ်က့ၤယၤလၢတၢ်ဖံးတၢ်မၤပူၤ, ဒီးဒ်န့ၣ်အသိးစ့ၢ်ကီးလီၤ. လၢခံကတၢၢ်န့ၣ် ပယတဲဒ် လၢယမၤတၢ်ဖဲပကူအ့ၣ်တၢ်မၢဖိဖဲတဖံးခံန့ၣ် 14 နံၣ်, 14 နံၣ်န့ၣ်, ဒီးဖဲန့ၣ်ဒီးလၢယနီၢ်ကစၢ်ဒၣ်တၢ်ကီတၢ်ခဲအဖီခိၣ်အဃိသတးန့ၣ်ဒီး ဖဲန့ၣ်ဒီး ယဟးထီၣ်တၢ်မၤဖဲန့ၣ်, ယဖဲန့ၣ်တဘျီဃီန့ၣ်ဒီး တၢ်မၤလီၢ်ဃီန့ၣ်မ့ၢ်တၢ်ယံၤ, ဒီးဖဲန့ၣ်ပကူအ့ၣ်တၢ်ဖိန့ၣ် အဝဲအးလီၤက့ၤလၢကဲဘါဆူမ့ၢ်နီၤ, ဒီးဖဲန့ၣ်န့ၣ် ဖဲလၢယလဲၤတၢ်လီၢ်တတီၤလၢ်န့ၣ် ကစၢ်ယွၤသူယၤလီၤ. ကစၢ်ယွၤသူယၤလီၤ. ဒီးယလဲၤလၢလဲၤလီၤအိၣ်လၢဖးအါ, ယလဲၤအိၣ်လၢကယၤကီၢ်, ဒီးလၢခံကတၢၢ်န့ၣ် ခဲအံၤန့ၣ် ယလဲၤအိၣ်လၢဖး, ယလဲၤအိၣ်လၢမဲပၢ်, မဲပၢ်န့ၣ် ယနီၢ်ကစၢ်ဒၣ် ယတပာ်သူၣ်ပာ်သးလၢ ယကဘၣ်လဲၤ ယကမၤတၢ်သးခုကစီၣ်ဘၣ်, ယဘၣ်လဲၤမၤကဆီတၢ်မၤလီၤ. အဃိန့ၣ် အကတၢၢ်ကတၢၢ်န့ၣ် တုၤဒၣ်လၢကဆီတၢ်မၤကလီၤ, ကစၢ်ယွၤတၢ်ထံၣ်ဒ်လဲၣ်ဒ်တသ့ၣ်ညါဘၣ်. အဃိသတးန့ၣ်ဒီး ဖဲန့ၣ်တဘျီဃီန့ၣ် ယလဲၤအိၣ်တနံၣ်ခံနံၣ်သၢနံၣ်ဒီး ကစၢ်ယွၤန့ၣ် သးစီဆှံန့ၣ်ထိးဘၣ်ယသးလၢဂၤလၢ ယကဘၣ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်သးခုကစီၣ်တၢ်ဖံးတၢ်မၤလီၤ. ဒီးဖဲန့ၣ်န့ၣ် ပှၤကညီအိၣ်စ့ၢ်ကီးလီၤ. ဒီးဖဲန့ၣ် ပလဲၤငါအိၣ်ဟံၣ်တဖျၢၣ်, ယငါအိၣ်ဟံၣ်တဖျၢၣ်န့ၣ် ပတုၤခဲလၢာ်အိၣ်ဒၣ် 6 နံၣ် 7 နံၣ်လံ. ဒီးဖဲန့ၣ်န့ၣ်ဒီး အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢပဘါသကိးတၢ်လၢဟံၣ်ပူၤ, တနွံဘၣ်တနွံ တနွံဘၣ်တနွံနီၤ, ပဘါသကိးတၢ်, ဒီးပတုၤလၢဆၢကတီၢ်လီၤ ကစၢ်ယွၤအဘျုးအဖှိၣ်လီၤ. ဒီးဖဲန့ၣ်ဒီး ပမ့ၢ်ကွၢ်က့ၤဆၢကတီၢ်ခဲအံၤန့ၣ် အါဒၣ်တၢ်လၢပှၤလဲၤအိၣ်လၢပှၤတီအူဖိသ့ၣ်တဖၣ်လီၤ. ပှၤလဲၤငါအီၣ်ဟံၣ်ဖဲန့ၣ် ပှၤတီအူဖိန့ၣ် ကအိၣ်ပှၤဒူၣ်လၢအဆံးဘျဲၣ်ညါနီၤ မဲပၢ်န့ၣ် နကွၢ်ဘျီအိၣ်လၢတ့ပှၤကညီလီၤ. ကစၢ်ယွၤအဘျုးအဖှိၣ်လီၤ. အဃိဒီးပဘါသကိးတၢ်တနွံတနွံဒီးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးတဘျီန့ၣ် ပတဲမ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. လၢတၢ်ကီတၢ်ခဲအဖီခိၣ်ဘၣ်ဆၣ်န့ၣ် ပမ့ၢ်ဟးဃ့ၢ်မှံဟးဖျိးလၢတၢ်လီၢ်သဒၢဘၣ်ဆၣ်နာ်က့န့ၣ် ကစၢ်ယွၤအိၣ်ဟိထီၣ်ကျဲ ကစၢ်ကျဲၤတၢ်လၢပဂီၢ်ပအိၣ်ဒီး ပခိၣ်ပနၢ်သ့ၣ်တဖၣ်လၢတၢ်ကရၢလၢတၢ်သးခုကစီၣ်တၢ်ဖံးတၢ်မၤ, အဃိဒီးပဘါသကိးဘၣ်တၢ်တဘျီဘျီန့ၣ် ပဘါယွၤလၢဟံၣ်ပူၤန့ၣ် ပှၤအိၣ်အါယံလီၤ. ပှၤအိၣ်ပှၤ 30, 40, 50 ဒီး ယတဲတၢ်အံၤအါလၢ်လၢ်, ပမ့ၢ်ပာ်ထီၣ်ကဲထီၣ်တၢ်အိၣ်ဖှိၣ်တဖု, တဘျီန့ၣ် ဒီးပငါအီၣ်ဟံၣ်ပှၤတနီၤ ပငါအီၣ်ဟံၣ်အီၤန့ၣ် ဟံၣ်ဒၢးတၢၢ်မး တနီၤတၢၢ်အိၣ်တထၢခံထၢ, အဝဲသ့ၣ်တဖၣ်န့ၣ် ကွဲဘါတၢ်ပလဲၤ ပဟးဘါယွၤဒီး ယပသ့ၣ်နီၣ်ထီၣ်လၢပအိၣ်လၢကီၢ် အိၣ်လၢတီအူဒီး ပဟးဘါတၢ်လၢသ့ၣ်ခိၣ်ဘၣ်ဘိသ့ၣ်တဖၣ်ဟံၣ်, ဒီးယသ့ၣ်နီၣ်ထီၣ် ပသ့ၣ်နီၣ်ထီၣ်လၢတီအူလီၤ. ပဟးဘါသကိးတၢ်, ကစၢ်ယွၤအဘျုးအဖှိၣ်လီၤ. ယဆိကမိၣ်ဒီးယနီၢ်ကစၢ်ဒၣ်အံၤန့ၣ် ယတမ့ၢ်ပှၤသ့ ယတသ့တၢ်နီတမံၤဘၣ်. ကစၢ်ယွၤသူယၤလီၤလိၢ်လီၤ, ယဘၣ်ကဲထီၣ်ပှၤမၤတၢ်သးခုကစီၣ်အခိၣ်တဂၤ လၢမဲပၢ်ဖဲန့ၣ်ဒီး ကစၢ်ယွၤအဘျုးအဖှိၣ်လီၤ. အဃိတၢ်တခါတခါဒီး ဖဲန့ၣ်တဘျီခီန့ၣ် ဒီးဘၣ်မနုၤအဃိလဲၣ်န့ၣ် ဒီးလၢတၢ်ကပိာ်ကပၤသရၣ်သမါသ့ၣ်တဖၣ် အဝဲတဲမး သရၣ်ဧၢ, တၢ်လၢမဲပၢ်ဝ့ၢ်န့ၣ် လၢညါန့ၣ် နဟဲမၤတၢ်သးခုကစီၣ်တန့ၢ်ဘၣ်, နဟးဘါယွၤတအဲၣ်ဘၣ်. ယဲယလဲၤဘျီန့ၣ် ပဘါယွၤ, ပဟးဒီဒူၣ်ဒီဒူၣ်, ပဟးပိာ်လိာ်ပခံ ပဘူၣ်ထီၣ်ဘါယွၤ, ပှၤတတဲတၢ်နီတမံၤဘၣ်. ကစၢ်ယွၤအဘျုးအဖှိၣ်လီၤ. ဒီးဖဲလၢယအိၣ်လၢဟံၣ်ကပိာ်ကပၤဖဲန့ၣ်မး, ဟံၣ်ပိာ်ဖဲန့ၣ်န့ၣ် အိၣ်ဘှံးနံၤ ပမ့ၢ်လဲၤဘါယွၤလၢအဂၤန့ၣ် အဝဲတဲ ဆရာတဲ့ ဒီနေ့ တနင်္ဂနွေမဟုတ်ဘူးလား၊ ဟုတ်တယ်၊ ဆရာ ဘုရားမရှိခိုးဘူးလားတဲ့။ အဝဲတဲယၤန့ၣ် ဘျီယတဲပလဲၤဘါယွၤလၢပှၤဟံၣ်မးတဲ့, အဝဲသ့ၣ်တဖၣ်အိၣ်လၢတၢ်အိၣ်ဖှိၣ်ပှၤန့ၣ် သ့ၣ်ညါဝဲလံ, သရၣ်ရဲၣ်ဘါယွၤကိးနွံဒဲးလီၤ, ဘၣ်မနုၤအဃိတနွံယတဘါယွၤလဲၣ်. ဒီးပဘါ ပဟးဘါယွၤလၢပှၤဟံၣ်မးနီၤ. အဃိန့ၣ်ဒီးမ့ၢ်ကစၢ်ယွၤအအိၣ်ထီၣ်ကျဲလီၤ, ကစၢ်ယွၤအဘျုးအဖှိၣ်လီၤ. ဒီးယတဲပဖိပလံၤသ့ၣ်တဖၣ်လၢပမၤသကိးတၢ်သ့ၣ်ခိၣ်ဝၣ်ဘိသ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ်လၢလဲၤမၤသကိးတၢ်, ပတဲခဲအံၤဒ်လီၤလီၤဆဲးဒီး ပကဘၣ်ပာ်စၢၤအသိး ကဆီဖိတၢ်မၢလီၤလီၤ, ကဆီဖိတၢ်မၢလီၤလီၤ, ပမၤသကိးတၢ်သးခုကစီၣ်တၢ်ဖံးတၢ်မၤ. အဃိဒီးဖဲန့ၣ်န့ၣ် မ့ၢ်ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤလီၤ. ဒီးပရ့လိာ်စ့ၢ်ကီး ပသးဒီးအဝဲန့ၣ် လံာ်ဆူတၢ်အိၣ်ဖှိၣ်သရၣ်ဒိၣ် အဝဲန့ၣ်ဖဲန့ၣ်, ဒီးတဘျီဘျီန့ၣ် အဝဲဟဲဟ့ၣ်ပှၤဘူၣ်စီဆှံတလါတဘျီတလါတဘျီ, အဃိန့ၣ် ကစၢ်ယွၤန့ၣ်ကျဲၤတၢ်လၢပဂီၢ်လၢလၢပှဲၤပှဲၤလီၤ. ဒီးသရၣ်သရၣ်မုၣ်လၢကလဲၤမၤသကိးတၢ်ဒီးယၤန့ၣ် မ့ၢ်ဒၣ်ဒ်သိးယဖိဒိၣ်စၢ်လံၤသ့ၣ်တဖၣ်, အဃိန့ၣ်ဒီး ဒီပုၢ်ဝဲၢ်တံၤသကိးသ့ၣ်တဖၣ်လီၤ. ကစၢ်ယွၤဆှၢခီန့ၢ်ပှၤပသရၣ်သရၣ်မုၣ်လၢလၢပှဲၤပှဲၤလီၤ. တမ့ၢ်လၢယကကိးဘၣ်, ယကတဲအၢသရၣ်သရၣ်မုၣ် ယဖိဒိၣ်သရၣ် ဟဲမၤသကိး ဟဲမၤတၢ်သးခုကစီၣ်ဒီး ယတကိးဘၣ်. ကစၢ်ယွၤကျဲၤန့ၢ်ယၤ, ကစၢ်ယွၤဆှၢခီန့ၢ်ယၤခဲလၢာ်ခဲဆ့လီၤ. အဃိန့ၣ် မ့ၢ်ယွၤတၢ်ဆိၣ်ဂ့ၤလီၤလိၢ်လီၤလးဖးဒိၣ်လီၤ. အဃိန့ၣ် တၢ်ဆိၣ်ဂ့ၤဆိၣ်ဝါလီၤ. ဘၣ်ဆၣ်နာ်က့ဒီး ပအိၣ်ဒီးပတၢ်တိာ်လၢ ပကဘှီထီၣ်ပတၢ်ဘါယွၤအသရိာ်န့ၣ် ဖဲန့ၣ်အခါဒီးလၢခံဒီး ပှၤတဟ့ၣ်ပှၤတၢ်ပျဲဘၣ်. ဘၣ်ဆၣ်နာ်က့န့ၣ် တၢ်လီၢ်ဝဲန့ၣ်န့ၣ် ပမၤတၢ်ခရံာ်အိၣ်ဖျဲၣ်ကိးမုၢ်နံၤဒံးလီၤ. တနံၤဘၣ်နံၤလၢ ပမၤခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤန့ၣ် အဝဲဟ့ၣ်ပှၤတၢ်ပျဲကစီဒီ, ဒီးပကဘှီထီၣ်သရိာ်အဂီၢ်န့ၣ် တဟ့ၣ်ပှၤတၢ်ပျဲဒံးဘၣ်. အဃိသတးန့ၣ်ဒီး မ့ၢ်ဒၣ်ကစၢ်ယွၤအဘျုးအဖှိၣ်ဒ်သိးယတဲအီၤ, မုၢ်တနံၤန့ၣ် ပဝဲပဖိပလံၤသ့ၣ်တဖၣ်စ့ၢ်ကီးန့ၣ် တၢ်မဲပၢ်ဖဲန့ၣ်န့ၣ် ကကဲထီၣ်စ့ၢ်ကီး ပတၢ်မၢလီၤတတီၤ, အဃိဒီးတၢ်လီၢ်လၢပဟံးန့ၢ်အီၤန့ၣ် ပပှ့ၤဃာ်ဝံၤလံ, ဒ်သိးပကဘှီထီၣ်ဘၣ်တၢ်လုၢ်ဟံၣ်, အဃိန့ၣ်ဒီး ပအိၣ်ဒၣ်လၢကစၢ်ယွၤအစုပူၤ ပဘၣ်ဃ့ဘါထုကဖၣ်သကိးလီၤ လၢပတၢ်သးခုကစီၣ်တၢ်ဖံးတၢ်မၤအကျိၤအကွာ်သ့ၣ်တဖၣ်. အဃိဒီးမ့ၢ်ယွၤအဘျုးအဖှိၣ် ယွၤတၢ်ဆိၣ်လီၤ. ယနီၢ်ကစၢ်ဒၣ်ယဲ ယတမ့ၢ်ပှၤလၢအသ့, ယတမ့ၢ်ပှၤလၢအကူၣ်ဘၣ်ကူၣ်သ့ကီးဘၣ်, ဒီးပှၤမ့ၢ်မၢယၤ, ဒီးမ့မ့ၢ်လၢသရၣ်န့ၣ် ယတဲယဲယသိၣ်လိသ့လီၤမိၢ်ကၠိၣ်လီၤနီၤ, မ့မ့ၢ်ပှၤတီၤထီယသိၣ်လိတဘၣ်ဘၣ်. အဃိဒ်န့ၣ်မ့ၢ်နီၤ မ့ၢ်ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, အဃိဒီးယစံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးယမ့ၢ်တဲလၢတဖံးခံသဝီန့ၣ် ခဲအံၤန့ၣ် ဒိၣ်ထီၣ်လဲၤထီၣ်လံ. ခဲအံၤန့ၣ် ဖိဒံဖိသၣ်ရၢန့ၣ် မ်စဲးကၢၢ်သ့, ဒီးကါကျဲန့ၣ်ဖျိလၢဟံၣ်ကိးပူၤလံနီၤ, ခဲအံၤန့ၣ် ဘှီထီၣ်တၢ်ဘါယွၤသရိာ်လၢအသီတဖျၢၣ်, ဘၣ်ဆၣ်နာ်က့တကဲထီၣ်ဒံးဘၣ်. အဃိန့ၣ်မ့ၢ်တၢ်ဆိၣ်လီၤ. လၢခံလၢညါဒုးနးနးကျံၤကျံၤလီၤ. ပဘၣ်လဲၤ ဒီးပဘၣ်တူၢ်ဆါခီၣ်ဆါသးလၢကျဲအဘိလီၤ. ပဘၣ်ဟးထီၣ်လၢဆဲးမဲာ်, ဒီးပဘၣ်လဲၤတုၤလၢတဖံးခံ တဘျီထံဒိၣ်ဒိၣ်ဒိၣ်ဘၣ်လဲၤမံလၢကျဲ, တဘျီန့ၣ် ပဘၣ်ဟးမံထံဒိၣ်ဒီးပလဲၤတသ့ ပဘၣ်မံလၢနွါတဲကိာ်ပူၤ, တဘျီန့ၣ် ပတအီၣ်ဘၣ်မ့ၤအီၣ်ဘၣ်ထံ, နာ်က့န့ၣ် ကစၢ်ယွၤအဘျုးအဖှိၣ်လီၤ. ပဘါထုကဖၣ်ဒီး လၢသူၣ်လၢသးန့ၣ် ဖၢဖၢန့ၣ်ပှဲၤလီၤ. ဘၣ်မနုၤအဃိလဲၣ် အဝဲသ့ၣ်တဖၣ်န့ၣ် လၢပလဲၤအိၣ်ခါဒီးပဘၣ်ရဲၣ်ကျဲၤသ့ၣ်တဖၣ်, ဒီးမုၢ်ဆါခီန့ၣ် တဘျီန့ၣ် အဝဲလၢအအိၣ်ဒီးတၢ်ဖံးတၢ်မၤခါန့ၣ် ယဘၣ်လဲၤမၤစၢၤတၢ်, ယဘၣ်လဲၤဖဲးစၢၤခုတဘျီဘျီ, ယဘၣ်လဲၤထိၣ်စၢၤခု ယဘၣ်လဲၤကူးစၢၤဘု, ဘၣ်ဆၣ်န့ၣ် ဟါခီလီၤန့ၣ် ဟဲက့ၤန့ၣ် ယကိးဖှိၣ်အဝဲသ့ၣ်တဖၣ် ယဘါစၢၤတၢ်, ပမၤတၢ်လၢတၢ်သးခုကစီၣ်တၢ်မၤလၢတီခိၣ်နီၤ, ပတၢ်ထံၣ်ဒီးပတၢ်လဲၤခီဖျိန့ၣ် အိၣ်ဝဲဒၣ်တဂၤတမံၤမံၤလီၤ. အဃိန့ၣ် အဝဲမ့ၢ်လဲၤမၤတၢ်ဒီး ပမ့ၢ်အိၣ်လၢဟံၣ်ဒီး ဟါခီပကိးဖိတဂၤ တကနၣ်ဃုာ်ဆိဘၣ်နီၤ. မုၢ်ဆါခီသရၣ်တဂၤ ဟဲမၤစၢၤတၢ် ဟါခီလီၤနကိးဘၣ် ဟဲဒီဒူၣ် ဘါစၢၤတၢ်မုၢ်ဆ့ၣ်ဒီး ခဲမုၢ်ဆ့ၣ်ကူၣ်မတၤဖုလဲၣ် ယကလဲၤ သရၣ်ဧၢ တလိၣ်ဘၣ်လဲၤတဂ့ၤ ပကလဲၤ ပလဲၤ. အဃိန့ၣ်ဒီး ကစၢ်ယွၤအဘျုးအဖှိၣ်လီၤ. ကဲထီၣ်က့ၤတၢ်မၢလီၤ တၢ်သးခုကစီၣ် တၢ်မၤလီၢ်တတီၤ. အဃိဒီးမ့ၢ်ဒၣ်လၢ တၢ်လီၢ်သ့ၣ်တဖၣ်န့ၣ် သဝီနလဲၤထီၣ်ကျဲဒီတဘိညါန့ၣ် အိၣ်ဒၣ်ထဲပယီၤသဝီလီၤ. မ်ပှၤကညီသဝီကတၢၢ်န့ၣ် အိၣ်ဒၣ်တဖံးခံတဖျၢၣ်လီၤ. အဃိန့ၣ် ဆၢကတီၢ်ခဲအံၤဒုး ပသ့ၣ်ညါလၢလဲၤထီၣ်လဲၤထီလံ ပှၤဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ် အဝဲန့ၣ်ဒိၣ်ထီၣ်လဲၤထီလံ ဒီးအိၣ်ဒီးတၢ်ဖံးအီၣ်မၤအီၣ်ကျိၤကွၢ်စ့ၢ်ကီးန့ၣ်ဒီးဒိၣ်ထီၣ်လဲၤထီလံ. လၢခီၣ်ထံးဒ်တမ့ၢ်တၢ်ညီဘၣ်နီၤ, တၢ်အိၣ်ဖှိၣ် ပတၢ်အိၣ်ဖှိၣ် ပကူၣ်တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤန့ၣ် ဟ့ၣ်ဆၢထီၣ်န့ၢ်ပှၤဘျုးဘ့ၣ်သးမနုၤတၢ်န့ၣ် မ့ၢ်အိၣ်ဘှံးနံၤ ပဘါယွၤဝံၤဘၣ်နီၤလီၤ. အဝဲသ့ၣ်တဖၣ် တဂၤမ့ၢ်န့ၢ်တတူၢ်ဒီးတတူၢ် ခံတူၢ်ဒီးခံတူၢ် ပဘၣ်မၤထဲန့ၣ်လီၤ. ကူကၤတအိၣ်ဘၣ် ပှၤဆှၢထီၣ် ပဘၣ်ဟ့ၣ်နီၤလီၤ. အဝဲသ့ၣ်တဖၣ်လၢအခီၣ်ထံးန့ၣ်လဲၤကွၢ်အကူကၤ အဆ့ကၤနုၢ်ချံန့ၣ်မၤဒီးလၢသ့ၣ်ဒ့ဝၣ်ဒ့လီၤ. အဝဲန့ၣ်ယထံၣ်ဘၣ်လၢလဲၤ မၤလၢသ့ၣ်ဒ့ဝၣ်ဒ့န့ၣ် ကွၢ်လီၤသးကညီၤယံၤ. အဃိသတးဒီးလၢခံန့ၣ် သ့ၣ်ဒ့ဝၣ်ဒ့န့ၣ် ပျိလံ လဲၤလံ. အဃိန့ၣ် လီၤမၢ်ခဲလၢာ်လံ တၢ်သ့ၣ်တဖၣ်န့ၣ် ဒီးဒ်သိးမိၢ်လုၢ်ပၢ်လၢ်သ့ၣ်တဖၣ်ဒီး မိၢ်ပၢ်သ့ၣ်တဖၣ်တနီၤအိၣ်ဒံး တနီၤဘၣ်ဆၣ်န့ၣ် လီၤမၢ်လံ. ဖိလံၤသ့ၣ်တဖၣ် တၢ်သ့ၣ်တဖၣ်န့ၣ် တကနၣ်ဃုာ်လၢၤဘၣ်, ကနၣ်ဃုာ်ဒီးလၢ ဒ်သိးတၢ်ဘူၣ်တၢ်ဘါဘၣ်ဒ့တၢ်ဘၣ်သးဝံၣ်တၢ်. အဃိန့ၣ် မ့ၢ်ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤလီၤလိၢ်လီၤလး လၢသဝီတဖျၢၣ်န့ၣ် ကဲထီၣ်က့ၤပှၤမၤတၢ်သးခုကစီၣ်တၢ်မၤလီၢ်တတီၤန့ၣ်လီၤ. အဃိဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ဒီးယနီၢ်ကစၢ်ဒၣ်စ့ၢ်ကီး, ဒီးယစံးဘျုးကစၢ်ယွၤ ဆၢကတီၢ်ခဲအံၤ ယလဲၤအိၣ်လၢမဲပၢ် ကအိၣ်စ့ၢ်ကီးဒီးတၢ်သးခုကစီၣ်တၢ်မၤလီၢ်, ဒီးဖိလံၤသ့ၣ်တဖၣ်လၢတၢ်ဖံးတၢ်မၤလၢကသ့ၣ်ဆီတၢ်ဖံးတၢ်မၤ, ဒီးဘျီဘီပဘၣ်လဲၤဘါယွၤလၢကဆီဒဲး, ပဘၣ်ဟးလၢကဆီဒဲး, အဃိသတးန့ၣ်မ့ၢ်ကစၢ်ယွၤအဘျုးအဖှိၣ်လီၤ. အဃိဒီးစံးဘျုးကစၢ်ယွၤအဘျုးအဖှိၣ်လီၤ. တၢ်ဖံးတၢ်မၤ ဒီးတၢ်သုးတၢ်ကျဲၤခဲလၢာ်န့ၣ် တမ့ၢ်လၢယနီၢ်ကစၢ်ဒၣ်ယဲဘၣ်. အဃိန့ၣ် ပမ့ၢ်လၢခံတၢၢ်န့ၣ် လံာ်ဖံလံးပံး အဆၢဒိၣ် 4 အဆၢဖိ 13 န့ၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤလီၤ. ကစၢ်ယွၤအိၣ်ဒီးယၤ, ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ, အဃိန့ၣ်ဒီးယမၤသ့လီၤ. မ့တမ့ၢ်လၢယဂံၢ်ယဘါဒၣ်ဝဲန့ၣ် ယမၤတသ့တၢ်နီတမံၤဘၣ်. ဒီးယစံးဘျုးကစၢ်ယွၤအဘျုးအဖှိၣ်လီၤ. စံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒ်နီၢ်ဂၤဒဲး, မ်ယွၤအဘျုးအဖှိၣ်ဒီးယွၤတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢသုလိၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်နီၢ်မးလၢဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်သးဘိယွၤလၢပဖိသးစၢ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတြၢၤမၤဘူၣ် ပကလုၢ်ထီၣ်သကိးပတြၢၤမၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအအိၣ်ဒီးပှၤခဲလၢာ် မ့ၢ်ဒၣ်တၢ်ဆိၣ်ဂ့ၤလဲလဲ လၢဟဲလၢကစၢ်သးဘိယွၤအအိၣ်န့ၣ်လီၤ. ဒီးနဟ့ၣ်ပှၤတၢ်အါမံၤအါမျိုးလီၤ. တၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိး, တၢ်အိၣ်ဆိးလီၢ်ကျဲ, ဒီးတၢ်လၢပတပာ်သူၣ်ပာ်သးအဖီခိၣ်ဒၣ်လဲာ် နသုးကျဲၤကတဲာ်ကတီၤမးလၢပှဲၤန့ၢ်ပှၤဂ့ၤဂ့ၤကလဲာ်အဃိပၢ်ဧၢ, တၢ်ဘျုးလီၤ. ဒီးနဟ့ၣ်ပှၤတၢ်အါမံၤအါမျိုးအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပကသူဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ဖဲစိၤစ့ၢ်ကီးဒီး ပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဝံသးစူၤလီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသူဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံးကစၢ်အဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်နီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်ထူးထူးတီၤတီၤအဖီခိၣ်အဆိၣ်ဂ့ၤဘၣ်, ဒီးမ့ၢ်သ့ၣ်တၢ်အိၣ်မူခါဆူညါကမ့ၢ်ဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အလီၢ် နီၢ်ခိနီၢ်သး လၢလၢာ်ဆ့လၢကစၢ်သးဘိယွၤအစုပူၤအဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံးကစၢ်အဖိမုၣ်ဖိခွါ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ ဟံၣ်ဃီဆူတၢ်ဟ့ၣ်အကလုာ်ကလုာ် မ့ၢ်မ့ၢ်သ့ၣ်တဖၣ် အိၣ်ဝဲဒၣ်အါမး. ကစၢ်အဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိသူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပတံၤသရၣ်စဲလ့န့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ထီဘိဒီးထီဘိန့ၣ် အဘျုးအဖှိၣ်န့ၣ်ဘၣ်ပှၤ, ဒီးတကးဒံးဘၣ်ထီဘိဒီးထီဘိန့ၣ် သုကျဲကတဲာ်ကတီၤန့ၢ်ဝဲတၢ်ဆိၣ်ဂ့ၤကျဲအသီသီ လၢပဝဲဖိလံၤသ့ၣ်တဖၣ်အဂီၢ်အဃိဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ပသရၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ ပစံးဘျုးအီၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပတံၤသရၣ်လၢကကၢၢ်လၢ ကဆှၢပှၤဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ပသရၣ်ဒိၣ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်စ့ၢ်ကီးဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်လၢ အဝဲမ့ၢ်သ့ၣ်တဖၣ်န့ၣ် မၤလၤကပီၤကစၢ်သးဘိယွၤ လၢမ့ၢ်သ့ၣ်တၢ်သ့တအိၣ်လီၤအီၤအဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးပှၤလၢအဆှၢပှၤလၢတၢ်ဒ့တၢ်အုၣ်ကိးဒံနီၢ်ဂၤဒဲး, ဒီးတနီၤလၢဖီၣ်န့ၢ်ပှၤစဲးဖီကဟၣ်, ဒီးတနီၤလၢဒိးန့ၢ်ပှၤတၢ်ဂီၤမူ, ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးလီၤ. ဒိၣ်န့ၢ်အါန့ၢ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တၢ်အပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤတတီၤတီၤအါန့ၢ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပသရၣ် ကဆှၢပှၤလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် န့ၣ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဘါထုကဖၣ်သကိး. လၢပှဲၤတၢ်လၢပှဲၤသးကညီၤ တနံၤတၢ်လၢပှၤနီတဂၤဘၣ်, သ့တၢ်လၢာ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါ, စံးဘျုးဘၣ်ကစၢ်ယွၤအဘျုးအဖှိၣ်လၢဝဲတနံၤကတၢၢ်သ့ဘၣ်. ကစၢ်ယွၤအဲၣ်ဝဲဒိၣ်မး, ကစၢ်ယွၤစိာ်ဆၢခီဖျိဝဲတနံၤဘၣ်နံၤသီဘၣ်သီ, ပလဲၤခီဖျိပှဲၤဒီးကစၢ်ယွၤတၢ်ဆိၣ်ဂ့ၤ, ဒီးအဘူးကတၢၢ်တနွံညါဒၣ်လဲာ် နံၣ်ဃုနံၣ်ဃုသီ, ကစၢ်ယွၤစိာ်ဆၢခီဖျိပှၤ, ဒီးပလဲၤခီဖျိပှဲၤဒီးကစၢ်ယွၤတၢ်ဆိၣ်ဂ့ၤ, ပအိၣ်ဘၣ်လၢပှဲၤကူၣ်ဘုၣ်သီဝဲပူၤဒုၣ်ပူၤဒါ, လၢတၢ်သမူတၢ်လဲၤခီဖျိသ့ၣ်တဖၣ်အဃိ, ပစံးဘျုးဘၣ်နၤဒိၣ်မးလီၤ. ဖဲလၢပအိၣ်ဘူးလိာ်သးမ့ၢ်ဂ့ၤ ပအိၣ်ယံၤလိာ်သးမ့ၢ်ဂ့ၤ, နမ့ၢ်ကစၢ်လၢကွၢ်လီၤဝဲမံဘၣ်တမံခ့ဘၣ်, နမ့ၢ်ကစၢ်လၢအဲၣ်ဝဲ နမ့ၢ်ကစၢ်လၢဆိၣ်ဂ့ၤပှၤ, နမ့ၢ်ကစၢ်လၢစိာ်ဆၢခီဖျိအဃိသတးဒီး, တနံၤညါအံၤဒ်မ့ၢ်ကစၢ်မနုၤစီဆှံတနံၤညါအသိး, တုၤမ့ၢ်တၢ်ဆၢကတီၢ်ဘၣ်ဒီး, လုၢ်လၢထးဝဲၢ်လၢလၢ်သ့ၣ်တဖၣ်, အဲၣ်ပာ်ဖှိၣ်ဘၣ်သကိးပသး, လၢတၢ်သူၣ်တဖျၢၣ်ခီသးတဖျၢၣ်ခီလၢ ကစၢ်တၢ်ဒုးစီဆှံညါတဖျၢၣ်အပူၤ, ပစူးလီၤခိၣ်လၢကစၢ်ထံမဲာ်ညါ, ပစံးထီၣ်ပတြၢၤက့ၤကစၢ်ယွၤတၢ်ဘျုးတၢ်ဖှိၣ် ကစၢ်ယွၤတၢ်ဆိၣ်ဂ့ၤအဃိ, တၢ်ဘျုးဒိၣ်မးလီၤ. ကစၢ်ယွၤဧၢ, ပစံးဘျုးနၤဝံၤဒီး, ပလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ပစီၤတၢ် ပတၢ်အိၣ်ဖှိၣ်တဖုညါအံၤ, နဲၣ်တ့ၢ်ဝဲဒၣ်သ့ၣ်တဖၣ်, ဒီးနစိာ်ဆှၢခီဖျိတ့ၢ်အဝဲဒၣ်သ့ၣ်တဖၣ်, ဒီးလဲၤခီဖျိတ့ၢ်ပှဲၤဒီးကစၢ်ယွၤအတၢ်ဆိၣ်ဂ့ၤအသိးန့ၣ်, ဆူညါစ့ၢ်ကီး ပကလဲၤကစၢ်ဆိၣ်ဂ့ၤဘၣ်စ့ၢ်ကီး ပတၢ်အိၣ်ဖှိၣ်တဖုအတၢ်လဲၤဆူညါ, စးထီၣ်လၢပတၢ်အိၣ်ဖှိၣ်သးဒိၣ်, ပဟံၣ်ဃီဖိတၢ်အိၣ်ဖှိၣ်သူၣ်ဖှံသးပှၢ်, သူၣ်စၢ်သးဘီၣ်ဖိတံၤဖိသၣ်သ့ၣ်တဖၣ်, ဟံၣ်ဖိဃီဖိတဒူၣ်ဘၣ်ဒူၣ်, တဂၤဘၣ်တဂၤလၢတၢ်ဖံးအီၣ်မၤတၢ်လုၢ်အီၣ်သးသမူအကျိၤအကွာ်သ့ၣ်တဖၣ်န့ၣ်, ပဃ့လၢကစၢ်ဆိၣ်ဂ့ၤဝဲဒၣ်ကိးဒူၣ်ဒဲးပူၤအီၤဒဲး, လဲၤကွံာ်ကဘၣ်ဆိၣ်ဂ့ၤ, လဲၤထံခိၣ်ပှၢ်လၢ်ကဘၣ်ဆိၣ်ဂ့ၤ, လဲၤထံခိၣ်နိကျါကဘၣ်ဆိၣ်ဂ့ၤ, လဲၤလၢထံဂၤကီၢ်ဂၤကဘၣ်ဆိၣ်ဂ့ၤကိးဒူၣ်ဒဲးကိးဂၤဒဲး, လၢသးသမူတၢ်လဲၤခီဖျိသ့ၣ်တဖၣ်အပူၤန့ၣ်, ပလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ကစၢ်ကိးဒီးစးထီၣ်လၢမိၢ်ပၢ်, ဖံဖုအိၣ်လၢမုၢ်ထံပှၢ်တီတနီၤ, မိၢ်ပၢ်ဒီးမ့ၢ်တမိၢ်သးစၢ်ပၢ်သးစၢ်သ့ၣ်တဖၣ်တနီၤ, ဃ့လၢကစၢ်ဆိၣ်ဝဲဒၣ်သ့ၣ်တဖၣ်လၢတၢ်ဖံးအီၣ်မၤအီၣ်ဖိကဘၣ်ဆိၣ်ဂ့ၤဆိၣ်ဝါကိးဒူၣ်ဒဲးကိးဂၤဒဲး, ဒီးကမ့ၢ်ပှၤသ့ၣ်တဖၣ်အဲၣ်နၤပျံၤနၤပာ်ဒိၣ်နၤ, ဒီးခီဖျိဟံၣ်ဃီတဒူၣ်ဘၣ်ဒူၣ်တဂၤဘၣ်တဂၤန့ၣ်, ကစၢ်ယ့ၣ်ၡူးကလၤကပီၤကအိၣ်ဖျါထီၣ်, ဒီးပှၤကတက့ၤတၢ်က့ၤကီၢ်က့ၤအချၢန့ၣ်, ကစၢ်ယွၤဧၢ, ပလိၣ်ဘၣ်နတၢ်မၤစၢၤ, နတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးလီၤ. ဒ်န့ၣ်အသိးလီၤ. ပတၢ်အိၣ်ဖှိၣ်တနံၤညါအံၤ, အိၣ်ဒီးတၢ်သးခုကစီၣ်ဝဲၤကျိၤ, အိၣ်ဒီးတၢ်မၢလီၤသ့ၣ်တဖၣ်, ဒီးတၢ်ဖံးတၢ်တၢ်မၢလီၤသ့ၣ်တဖၣ်, တၢ်ဖံးတၢ်မၤတၢ်မူထီၣ်ဂဲၤထီၣ်ကမၤစ့ၢ်ကီးသး, ဆိၣ်ဂ့ၤဘၣ်စ့ၢ်ကီးပသရၣ်ဟံၣ်လီၤတၢ်မၢလီၤသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. ပတၢ်အိၣ်ဖှိၣ်အိၣ်ဒီးတၢ်သးခုကစီၣ်ဝဲၤကျိၤ, ခီဖျိထီဘိကၠိတဖျၢၣ်တၢ်လဲၤဆူညါစ့ၢ်ကီး, ဃ့လၢကစၢ်ကိးဒီး ထီဘိသရၣ်သရၣ်မုၣ်, ထီဘိကမံးတံာ်တဖၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. ပအိၣ်ဒီး ဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ပစံးဘျုးဘၣ်ကစၢ်ဘျုးဖးဒိၣ်ဖးဒိၣ်, လၢအဝဲဒၣ်သ့ၣ်တဖၣ်ကဲထီၣ်မိၢ်စုတဘၣ်စုတီၤ, ဒီးလၢတၢ်အိၣ်ဖှိၣ်စုတကၠီကစၢ်လၤကပီၤန့ၣ်, ဆိၣ်ဂ့ၤဘၣ်ဖိပလံၤသ့ၣ်တဖၣ်, ဖိသူၣ်စၢ်သးဘီၣ်သ့ၣ်တဖၣ်န့ၣ်, လၢတၢ်မၤလီၤမၤဒိးပူၤသးဘၣ်တၢ်ဆိၣ်ချ့, လၢခိၣ်နူာ်လၢဆံးတၢ်လၢတြိာ်တၢ်န့ၣ်, မုၢ်နံၤကဲထီၣ်မိၢ်စုတဘၣ်ဒိၣ်ယွၤလီၤပှီၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလီၤ. အိၣ်ဒီးဖိပလံၤ သွဲသီသ့ၣ်တဖၣ်လီၤ. ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး, လၢကစၢ်ဟ့ၣ်လီၤဝဲဒၣ်တဖၣ်တၢ်သ့တၢ်လၢ်သ့ၣ်တဖၣ်အသိး, မ့ၢ်ပှၤလၢမၤလၤမၤကပီၤကစၢ်ယွၤ, ဒီးမၤလီၤကပီၤဒီးကတၢ်အိၣ်ဖှိၣ်တဖုညါအဃိ, ပစံးဘျုးဘၣ်နၤဒိၣ်မး, ဒီးဆိၣ်ဂ့ၤဘၣ်စ့ၢ်ကီး ဖိပလံၤစိၤသွဲသီသ့ၣ်တဖၣ်လၢတၢ်မူပူၤ, ကစၢ်ကိးဂၤဒဲး မုၢ်လၢမုၢ်လီၤခွါလၢခွါလီၤ ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. ပစံးဘျုးဘၣ်နၤဒိၣ်မး, လၢမုၢ်တဂီၤညါပဟဲပာ်ဖှိၣ်သးစၢ်လၢစီဆှံဒီး, ပနၢ်ဟူဘၣ်ကစၢ်ယွၤကလုၢ်ကထါ, ပသရၣ်အတၢ်အုၣ်သးသ့ၣ်တဖၣ်, ပနာ်ကဲတၢ်ဂံၢ်တၢ်ဘါ, လၢတၢ်သးခုကစီၣ်တၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤ အိၣ်ဒီးတၢ်ကီတၢ်ခဲဘၣ်ဆၣ်နာ်က့ဒီး, တၢ်လၢကစၢ်ယွၤတၢ်ဖံးတၢ်မၤန့ၣ်, တၢ်ကီတၢ်ခဲအိၣ်မးတၢ်မူထီၣ်ဂဲၤထီၣ်မၤအသးလီၤ. အဃိသတးကစၢ်ဧၢ, ပစံးဘျုးဘၣ်နၤဒိၣ်မး, လၢပသရၣ်သးဘိနီၢ်စၢ်ဒၣ်ဝဲ, လၢတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ဘၣ်လဲၤခီဖျိဒီးဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး, တၢ်မူထီၣ်ဂဲၤထီၣ်မၤအသးအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပသရၣ်ဒီးဟံၣ်ဖိဃီဖိ, ဒီးဖိမုၣ်ဖိခွါဒီးတၢ်အိၣ်ဖှိၣ်ကိးဂၤဒဲးန့ၣ်တက့ၢ်. တနံၤညါအံၤ ကစၢ်ယွၤဘျုးဖှိၣ်စးထီၣ်ပဟဲဒီးပာ်ဖှိၣ်ကစၢ်တၢ်စီဆှံတနံၤညါအပူၤ, ပမ့ၢ်လၢတၢ်ဂံၢ်စၢ်ဘါစၢ်ပူၤဘၣ်ဆၣ်နာ်က့ဒီး, ခီဖျိလၢပနၢ်ဟူဘၣ်ကစၢ်ယွၤကလုၢ်ကထါတၢ်သူၣ်အုးသးသ့ၣ်တဖၣ်စ့ၢ်ကီး, ကကဲထီၣ်စ့ၢ်ကီးသးတၢ်လၢပတၢ်မူပူၤဒီး, ကစိာ်ဒီးယံာ်ဒီးပါရမီတၢ်စူၢ်တၢ်နာ်န့ၣ်, ပလိၣ်ဘၣ်နတၢ်မၤစၢၤနတၢ်ဆိၣ်လီၤ. ကစၢ်ဧၢ, နတံၤပှၤတဂီၤညါဒ် ကစၢ်ပထံၣ်လိာ်သကိးပသး, အပာ်ဖှိၣ်စံးထီၣ်ပတြၢၤဘၣ်ကစၢ်တၢ်စီဆှံတနံၤညါအသိး, ခဲမုၢ်ဆါစ့ၢ်ကီး ပကရ့ကစၢ်ထူၣ်ဖှိၣ်ဖှိၣ်စ့ၢ်ကီး ပဝဲဒၣ်သ့ၣ်တဖၣ်, ပဝဲလၢဖဲတုၤသ့ၣ်တဖၣ်ပကဟဲဒံး, ဒီးပဝဲလၢဖဲတတုၤသ့ၣ်တဖၣ်စ့ၢ်ကီး, ကစၢ်ကထိဘၣ်လၢသူၣ်သး ပကဟဲထံၣ်လိာ်သကိးပသး, လၢကစၢ်ယွၤတၢ်လံာ်စီဆှံညါ ပဝဲတၢ်သးခုန့ၣ်မၤစၢၤန့ၣ်တက့ၢ်. လၢပတၢ်မူတမ့ၢ်လၢနၤမၤတသ့ဘၣ်. နတံၤပှၤဆိၣ်ဂ့ၤတံၤပှၤနၣ်ရံၣ်ဆၢကတီၢ်အိၣ်လီၤတဲာ်သ့ၣ်တဖၣ်, ပသးပ့ၤနီၣ်ခိၣ်န့ၣ် ပာ်လီၤပသးလၢကစၢ်စုပူၤလီၤ. တၢ်အဲၣ်ပၢ်စီဆှံယွၤပကစၢ်ဧၢ, အၤမ့ၣ်. တၢ်ချံဆိၣ်ဂ့ၤပျၢ်တၢ် တနံၤအံၤအဲၣ်ဒိးဘိးဘၣ်သ့ၣ်ညါ, ဒ်မ့ၢ်ဟီၣ်ခိၣ်ဒီဘ့ၣ်တၢ်အိၣ်ဘူးနွံအသိး မိၢ်ပၢ်လၢဟံၣ်လၢဃီလၢအဲၣ်ဒိးဟံးန့ၢ်ဘူၣ်သ့ၣ်နီၣ်သ့ၣ်တဖၣ်စ့ၢ်ကီး, ပကလဲၤဆှၢန့ၢ်အီၤဘူၣ်သ့ၣ်နီၣ်ဒီး ပကရ့လိာ်မုာ်လိာ်ပသးလၢတၢ်သးတဖျၢၣ်ဃီဒ်သိးသိးန့ၣ် မ့ၢ်တၢ်ဘိးဘၣ်သ့ၣ်ညါဆိန့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, လၢလၢပှဲၤပှဲၤထူထူတီတီလၢပမ့ၢ်ဂ့ၢ်ဆံးဘၣ်ဆၣ်ဘၣ်ဆၣ်, ဃုထၢပှၤခီဖျိလၢခရံာ်, လၢခရံာ်လုၢ်ထီၣ်အသး ဒီးမူလၢပပူၤအဃိဒီး တနံၤညါအံၤပနၢ်ဟူဘၣ်, ကစၢ်ဖိခွါလၢအဝဲဒၣ်ဟ့ၣ်လီၤအသးမၤတၢ် ဒီးလၢတုၤလီၤကစၢ်ယွၤသူအီၤအသိး ကစၢ်ကသူဒံးအီၤဒိၣ်ဒိၣ်မုၢ်မုၢ်, ဒ်ကစၢ်အိၣ်ဒီးတၢ်တိာ်ကလၢဒီးပှဲၤဒီးလၢအီၣ်ဃုာ်ဒီးဟံၣ်ဖိဃီဖိ, ဃုာ်ဒီးဖိမုၣ်ဖိခွါဒူၣ်ဖိထၢဖိ ဒီးတၢ်ရဲၣ်တၢ်ကျဲၤလၢကဖံးမၤဆူညါ ကလီၤဘၣ်စ့ၢ်ကီးလၢပတံၤသရၣ်စ့န့ၣ်, တံၤသရၣ်စ့လ့ၣ်လၢအဝဲဒၣ်ဟဲကူစါဘျါသး ဒီးကအိၣ်ဆူၣ်ချ့ဃုာ်ဒီး ဘီမုၢ်ဒီးသးခုကစီၣ်တၢ်ဖံးတၢ်မၤ ဒီးတနံၤအံၤပှၤလၢမၤသကိးတၢ်ခဲလၢာ်ခဲဆ့, သူၣ်စၢ်သးဘီၣ်လၢသူၣ်ဝံၣ်သးဆၢတၢ်ဖိဆံးသ့ၣ်တဖၣ်လၢတၢ်ဟ့ၣ်ထီၣ်ဒီးပှဲၤယွၤအပှၤမုၣ်လၢပာ်ဖှိၣ်သးသးတဖျၢၣ်လၢဃီဒီးဒူၣ်ဖိထၢဖိ လၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ဒီးဘူၣ်ထီၣ်ဘါထီၣ်ယွၤကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူ